ကဲ ဂီၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်တတီၤညါဒီး တၢ်ကစီၣ်တၢ်ဂ့ၢ်တၢ်ကျိၤဒီး အိၣ်ဒၣ် အဝဲဒၣ်လၢကညီဖိတၢ်ကစီၣ်တပၤဒီး ပာ်ဖျါဒၣ်ဒီပုၢ်ဒီဝဲၢ်ဝံၤတဘျုးပတီၢ်လံနီၤ. တနံၤညါန့ၣ်နီၤ ဟဲထံၣ်လိာ်ကဒီးသးလၢတၢ်ကစီၣ် ဒီပုၢ်ဒီဝဲၢ် တနံၤဒီးတနံၤနီၤ ဟဲက့ၤလၢတၢ်ဖံးတၢ်မၤနီၤ. ပှၤကၠီၣ်မဲာ်ကၠီၣ်နါတဖးဒိၣ်ဒိၣ်လၢၤဘၣ်, အဝဲတနံၤဒီးတနံၤဒီး အဝဲပကတဲယၤလၢ battery န့ၣ်ဂံၢ်လၢာ်အီၤယံၤမးနီၤ. ဘၣ်ဆၣ်သနာ်က့တနံၤညါန့ၣ်နီၤ ကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢတၢ်ကဲထီၣ်သးလၢကညီဖိတၢ်လီၢ်တၢ်ကျဲကဒီးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီးအိၣ်ဝဲဒၣ်ခံပတီၢ်လၢယဟံးဘၣ်ဝဲဒၣ်လီၤ. လၢယဃုထၢဘၣ်တၢ်ကစီၣ်ခဲလၢာ်အကျါန့ၣ် ဒီးဆီဒၣ်တၢ်ဘၣ်တၢ်ကွဲးလီၤဝဲလၢကညီကွဲၤလ့လိၤသန့န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါဒီး ပကပာ်ဖျါဝဲဘၣ်ဃးလၢ ကမၤမိၢ်ဝ့ၢ်ပူၤ ခီဖျိလၢမ့ၣ်ပိၢ်ပိၢ်ဖးထီၣ်အဃိ ဘၣ်ဒိဝဲဒၣ်ဖိသၣ် ပိာ်မုၣ်ဖိသၢဂၤနီၤ, ဘၣ်ဒိဝဲဒၣ်ပိာ်မုၣ်ဖိသၢဂၤ မ့ၣ်ပိၢ်ပိၢ်ဖးထီၣ်လၢကမၤမိၢ်ဝ့ၢ်ခၢၣ်သးမးနီၤ. ဒီးအဝဲဖဲကမၤမိၢ်တၢ်ကစီၣ်အခါန့ၣ် ပကတဲဃုာ်ညီစ့ၢ်ကီးဒီး အဝဲဒၣ်သုးမီၤစိရိၤ ဟဲတၢၤလီၤဝဲဒၣ် drone မ့ၣ်ပိၢ်ဖဲဃိၣ်လိာ်တၢ်မုာ်တၢ်ခုၣ်ဟီၣ်ကဝီၤ ဖဲကိးဝဲဒၣ်လၢအဝဲဒၣ် ကလီၤထၣ်သဝီပူၤစ့ၢ်ကီးန့ၣ် ဘၣ်ဟးဂီၤသီခါဖၠၣ်စ့ၢ်ကီးမးနီၤ. အဝဲန့ၣ်ကမ့ၢ်ဝဲတၢ်ကစီၣ်တပတီၢ်ဃီလီၤ. ဒီးတၢ်ကစီၣ်ခံခါတခါဒ်န့ၣ် အဝဲဘၣ်ထွဲဘၣ်ဃးဝဲလၢသုးက့လွံၢ်တကပၤ ခဲဒုးတၢ်ဒုးစးထီၣ်ဝဲဒၣ်ဖဲလါအ့ဖြ့ၣ် 8 သီ လၢတုၤလၢအသီ 10 ဒီးတၢ်ဒုးတပတုာ်ဘၣ် တၢ်ဒုးဆူၣ်ဒိၣ်မး ဒီးသုးမီၤစိရိၤဖဲသုးက့လွံၢ်န့ၣ် အဝဲသ့ၣ် အဝဲပကတဲပှၤလၢဟ့ၣ်နဲၣ်ကျဲအဝဲသ့ၣ်ဘၣ်ဃးလၢ drone တရူးအပှၤကူၣ်ဘၣ်ကူၣ်သ့သ့ၣ်တဖၣ်မးနီၤ ဟဲဝဲဒၣ်ယဲၢ်ဂၤ တုၤဝဲဒၣ်လၢသုးက့လွံၢ်ဟီၣ်ကဝီၤဒီး ဟဲအဝဲမၤစၢၤဝဲမီၤစိရိၤသုးမးနီၤ. အဃိတၢ်န့ၣ် သုးမီၤစိရိၤလူၤတၢၤလီၤဝဲ drone မ့ၣ်ပိၢ်အါဝီဝီန့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မးနီၤ. ဒ်တဲတ့ၢ်အသိးလီၤ ဃ့ကညးဆိဒီပုၢ်ဒီဝဲၢ်မးနီၤ. အဝဲကဖးကျိးထံဝဲဒၣ်လၢပယီၤကျိာ်ဝဲကလဲၤလၢကညီကျိာ်န့ၣ်လီၤ. ပှၤမ့ၢ်စဲးကွဲးဒီးဒီပုၢ်ဒီဝဲၢ်ကွဲးကဲ သနာ်က့မ့မ့ၢ်လၢ ခဲမုၢ်ဆ့ၣ်ဒီးတၢ်ဖံးတၢ်မၤတအိၣ်လၢၤဘၣ်ဒီးလိၣ်ဘၣ်နီၤ. ခဲမုၢ်ဆ့ၣ်တနံၤဒီးအဝဲန့ၣ်ဒီး တၢ်ကစီၣ်တမံၤတမံၤဒီး ပကလဲၤလၢကညီကျိာ်ဘျ့ဘျ့လီၤဝဲန့ၣ်. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဒ်လဲၣ်နီၤ တဲဝဲဒၣ်တၢတပတီၢ်န့ၣ်ဒ်ဒီပုၢ်ဒီဝဲၢ်မးနီၤ. ကမမောင်းမြို့ပေါ် မိုင်းပေါက်ကွဲမှုကြောင့် အသက်မပြည့်သေး မိန်းကလေးသုံးဦး ထိခိုက်ဒဏ်ရာရ လၢကမၤမိၢ်ဝ့ၢ်ပူၤန့ၣ် မ့ၣ်ပိၢ်ပိၢ်ဖးထီၣ်အဃိ ဖိသၣ်မုၣ်ဖိလၢအသးနံၣ်တပှဲၤဒံးဘၣ် ခီပညီတပှဲၤ 18 နံၣ်ဒံးဘၣ်မးနီၤ 18 နံၣ်ဆူဖီလာ်သၢဂၤဘၣ်ဒိဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မးနီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါအ့ဖြ့ၣ် 11 သီ 2025 နံၣ် လၢကညီကွဲၤလ့လိၤသန့မးနီၤ. ကွဲးဝဲဒၣ်ဒ်လဲၣ်န့ၣ် ကရင်ပြည်နယ် မုတြီၤဖာပွန်ခရိုင် ကမမောင်းမြို့အပေါ်ရှိ ကားလမ်း ဘုရားဆိပ်အနီး ရေစက်အားကစားကွင်း ယမန်နေ့ ဧပြီလ 10 ရက်နေ့တွင် နင်းမိုင်းပေါက်ကွဲမှုဖြစ်ပွားခဲ့ပြီး ဆယ်ကျော်သက်အရွယ် မိန်းကလေးသုံးဦး ထိခိုက်ဒဏ်ရာရရှိခဲ့သည်ဟု ဒေသတွင်းသတင်းရင်းမြစ်က ပြောပါသည်. လၢကညီကီၢ်စဲၣ်အပူၤ ဒ်တၢ်သ့ၣ်ညါဝဲဒၣ် ပသ့ၣ်ညါလၢဝဲဒၣ်မုတြီၤအကီၢ်ရ့ၣ် ပမ့ၢ်တဲတၢ်ကတိၤလၢ မ့ၢ်ဝဲဒၣ်သုးက့ယဲၢ်ဟီၣ်ကဝီၤမးနီၤ လၢဖၣ်ပူၣ်ဟီၣ်ကဝီၤလၢမ့ၢ်ဝဲဒၣ်ကမၤမိၢ်အဝ့ၢ်ပူၤန့ၣ် ခီဖျိလၢ တၢ်လီၢ်ဖဲကိးဒၣ်လၢထံကျိအကၢၢ်ခိၣ်ဧါနီၤ ကားလမ်း ဘုရားဆိပ်အနီး ဖဲန့ၣ် အဝဲထံကျိကၢၢ်ခိၣ်တမံၤ လၢဝ့ၢ်ခၢၣ်သးကဲးကဲး ဖဲန့ၣ်အကပၤ ဒီးကိးဝဲဒၣ်လၢ ရေစက်အားကစားနီၤ တၢ်ဂဲၤလိာ်ကွဲဝဲဒၣ် တၢ်ဂဲၤလိာ်ကွဲအလီၢ်ဖဲန့ၣ် တၢ်ဂဲၤလိာ်ကွဲဝဲထံအလီၢ် မတၤဒုးလီၢ်ပှၤလိာ်ကွဲပှၤမၤထံဒ်န့ၣ်တခါခါမးနီၤ အလီၢ်ဖဲဖဲန့ၣ် တၢ်လိာ်ကွဲအလီၢ် ခီပညီဒ် steam ဖးဖိစၢ်ဒ်န့ၣ်မးနီၤ ပတၢ်လီၢ်ဖဲဖဲန့ၣ်တခါန့ၣ် တဲဝဲဒၣ်မးနီၤ ဖဲလါအ့ဖြ့ၣ်အသီ 10 န့ၣ် ခီဖျိလၢမ့ၣ်ပိၢ်လၢ ခီပညီဟီၣ်လာ်မ့ၣ်ပိၢ်လၢပှၤယီၢ်ဝဲတခါန့ၣ် ပိၢ်ဖးထီၣ်ဝဲဒၣ်အဃိ ပိာ်မုၣ်သးစၢ်ဖိလၢအသးနံၣ်အိၣ်ဝဲဒၣ်နံၣ် 10 ဘျဲၣ်သၢဂၤ ဘၣ်ဒိဝဲဒၣ်ဒိၣ်ဒိၣ်မုၢ်မုၢ်န့ၣ် ဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. တဲဝဲဒ်န့ၣ် ယမန်နေ့ ညနေ 5 နာရီအချိန်တွင် ကမမောင်းမြို့ အမှတ် 3 ရပ်ကွက်နှင့် အသက် 12 နှစ်အရွယ် ကလေးနှစ်ဦးနှင့် 17 နှစ်အရွယ် မိန်းကလေးတို့သည် မြို့လယ်ခေါင် အချက်အချာကျရာ လူသွားလူလာများသည့် ဘုရားအနီးဝန်းကျင်တွင်ရှိသော ကလေးကစားရာ လေ့ကျင့်ရေးကွင်းနေရာသို့ သွားရောက်အနားယူနေစဉ်ဖြင့် မြေမြှုပ်မိုင်းနင်းမိပြီး ယခုလို ဒဏ်ရာရရှိသွားခြင်းဖြစ်သည်. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ အဝဲဒၣ် လါအ့ဖြ့ၣ်အသီ 10 2025 ဘၣ်ဝဲဒၣ်ဖဲဟါလီၤခီ 5 နၣ်ရံၣ်အဆၢကတီၢ် တဲဝဲဒၣ်မးနီၤ, ဖဲကမၤမိၢ်ဝ့ၢ်ကဝီၤဒ့သၢန့ၣ် တဲဝဲဒၣ် ပိာ်မုၣ်ဖိလၢအသးနံၣ် 12 နံၣ်ခံဂၤ, ဒီးပိာ်မုၣ်ဖိသးနံၣ် 17 နံၣ်တဂၤန့ၣ် အဝဲသ့ၣ် အိၣ်အဝဲဒၣ်ဖဲဝ့ၢ် ကမၤမိၢ်ဝ့ၢ်နီၤ, အဝဲဒၣ်ဝ့ၢ်ခၢၣ်သးတီတီလီၤ တဲဝဲဒၣ်, မ့ၢ်ဝဲဒၣ်ဖဲတၢ်လီၢ်တၢ်ကျဲတခါလၢပှၤလ့ၣ်လိၤက့ၤထီၣ်အါဒိၣ်မး, ပှၤ မုၢ်နၤမုၢ်ဆါပှၤလၢလိၤက့ၤထီၣ်ဒ်န့ၣ် ဖိသၣ်တၢ်လီၢ်တတီၤနီၤ. ဒီးမ့ၢ်စ့ၢ်ကီးဘူးဝဲဒၣ်ဒီး ဆိကမိၣ်ဖယါန့ၣ် ကဘူးဝဲဒၣ်ဒီးဃိၣ်သဲး တၢ်သူၣ်ထီၣ်ဘှီထီၣ်လၢတၢ်ဘူၣ်တၢ်ဘါလီၢ်တခါဖဲန့ၣ် ကပၤဖဲန့ၣ်နီၤ. ဒီးအိၣ်စ့ၢ်ကီးဒီးဖိသၣ်တၢ်ဂဲၤလိာ်ကွဲအလီၢ် ခီပညီဒ်သိးထံအဝဲမၤထီၣ်စတ့ဖးဝဲဒၣ်ဒ်န့ၣ် အလီၢ်ဖဲန့ၣ်ဒီး အိၣ်ဒၣ်စ့ၢ်ကီးဒီးတၢ်ဂဲၤလိအလီၢ်ဖဲန့ၣ်န့ၣ်နီၤ. အဝဲသးစၢ်ပိာ်မုၣ်ဖိသၢဂၤန့ၣ် ဘၣ်ဖဲအဝဲသ့ၣ်လဲၤအိၣ်ဘှံးဝဲဖဲန့ၣ်နီၤ, လဲၤဟးလိာ်ကွဲဒီးကလဲၤအိၣ်ဘှံးဖဲန့ၣ်အသိးနီၤ, တၢ်အိၣ်ကဒုအလီၢ်ဖဲန့ၣ် လဲၤအိၣ်ဘှံးဖဲန့ၣ်ဒီး တဲဝဲဒၣ်ယီၢ်ဘၣ်ဝဲအကျါတဂၤ ယီၢ်ဘၣ်ဝဲဒၣ်မ့ၣ်ပိၢ်အဃိသတးဒီး မ့ၣ်ပိၢ်ပိၢ်ဖးထီၣ်ဝဲဒီးဘၣ်ဒိဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဘိဒီးဘိလဲၤဒိးလီၤလၢဝ့ၢ်ခါသးဒီးနီၤ လၢသဝီဖိကျါ အစိၤပၤနီၤ ထောင်ထားသည့် နင်းမိုင်း ပေါက်ကွဲမှုကြောင့် မိုင်းနင်းမိသည့် 12 နှစ်အရွယ် တစ်ဦးမှာ ခြေထောက်နှင့် လက်အပါအဝင် နှစ်ခုစလုံး ကျည်မွံသွားသည့် ပြင်းထန်ဒဏ်ရာများ ရရှိခဲ့သည်။ ကျန်သည့်နှစ်ဦးမှာလည်း မိုင်းစများထိမှန်ဖြင့် ဒဏ်ရာပြင်းထန်ကာ လက်ရှိ ဖားအံမြို့ ပြည်သူ့ဆေးရုံကြီးသို့ ပို့ဆောင်ထားကြောင်း မျက်မြင်တွေ့ရှိသည့် မြို့ခံများက သိရှိရသည်။ တၢ်ဂ့ၢ်လၢကဲထီၣ်အသးအံၤန့ၣ် တဲဝဲဒၣ်ဒ်အံၤ, ပှၤလၢအအိၣ်လၢဝ့ၢ်ဖဲန့ၣ် ပှၤဝ့ၢ်ဖိသ့ၣ်တဖၣ်လၢအထံၣ်ထွဲတၢ်လၢမဲာ်သၣ် ထံၣ်ထွဲတၢ်မူနီၢ်နီၢ်န့ၣ် စံးဝဲဒၣ်ဒ်အံၤ, ပှၤလၢအယီၢ်ဘၣ်မ့ၣ်ပိၢ်တဂၤန့ၣ် မ့ၢ်ဝဲဒၣ်ပိာ်မုၣ်ဖိမ့ၢ်နီၤ, လၢအသးနံၣ်အိၣ်ဝဲ 12 နံၣ်တဂၤ, မ့မ့ၢ်ဝဲယီၢ်ဘၣ်မ့ၣ်ပိၢ်ဒီးအခီၣ်ခံပၤလၢာ် ဒီးအစုစ့ၢ်ကီးဒီးတဘှံးဝဲဒၣ်ခဲလၢာ်လီၤ. တဲဝဲဒၣ် အခီၣ်ခံပၤတဘှံးဝဲဒၣ်လီၤ. ဒီးမ့မ့ၢ်လၢ အဝဲခံဂၤန့ၣ်ဟီဒုန့ၣ် တဲဝဲဒၣ်ဘၣ်ဒိစ့ၢ်ကီးဝဲဒၣ်မ့ၣ်ပိၢ်အက့စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤ ပိာ်မုၣ်ဖိသၢဂၤလၢဘၣ်ဒိအံၤန့ၣ် ဘၣ်တၢ်ဆှၢအီၤဆူဝ့ၢ်ဖၣ်အၣ် လၢကမျၢၢ်တၢ်ဆါဟံၣ်ဖးဒိၣ်န့ၣ်လီၤ. တဲဝဲဒၣ်ဒ်န့ၣ် အဲဒီမှာ ကလေးတွေ နေ့တိုင်း နားနေကြပဲ သူတို့နားရင်းနဲ့ ဓာတ်ပုံရိုက်နေရင်း သွားထိတာ နင်းမိတဲ့ sorry နင်းမိတဲ့ တစ်ယောက်က စိုးရိမ်ရတယ်။ လက်လည်း ထိထားပေမဲ့ အရိုးမထိရင် ဘာမှမဖြစ်ဘူး။ ခြေထောက်နှစ်ဖက်လုံးကတော့ ကျိတ်ထားတော့ သေချာပေါက် ဖြစ်ရတယ်။ အဆင့်ထိတော့ သေချာပေါက် ဖြတ်မိရတဲ့ အဆင့်ထိတော့ ရှိတယ်။ ရှိရတယ်။ သုံးယောက်စလုံးက ခြေထောက်မှာပဲ မိုင်းစအထိအမှန် များတယ်ဟု မြို့ခံအမျိုးသားတစ်ဦးက ပြောပါသည်။ ဒ်န့ၣ်အသိးစ့ၢ်ကီး ပှၤဝ့ၢ်ဖိတဂၤတဲဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, ပိာ်မုၣ်ဖိသၢဂၤလၢအယီၢ်ဘၣ်မ့ၣ်ပိၢ်အံၤန့ၣ် ဒီးတဲဝဲဒၣ် လၢအကျါတဂၤဒု အဝဲဒၣ်ဘၣ်ဒိဝဲနးလီၤ. ဘၣ်ဝဲဒၣ်ဖဲဆၢကတီၢ်မုၢ်ဃ့ၢ်လီၤဒီး ဟးလိာ်ကွဲလဲၤဒိလိာ်ကွဲဒီးတၢ်ဂီၤနီၤ, ခီပညီဟးကသုၣ်ကသီနီၤ, လဲၤလၢဒ်သိးလၢဝ့ၢ်ခါသးဒီးတၢ်ကွၢ်ကီဒီးလီၢ်ဒ်သိးဖးမ့ၢ်နီၤ, န့ၣ် ဒီးဖဲန့ၣ်ဒီးတဲဝဲဒၣ်ယီၢ်ဘၣ်ဝဲမ့ၣ်ပိၢ်လီၤ. မ့မ့ၢ်လၢယီၢ်ဘၣ်မ့ၣ်ပိၢ်တဂၤဒု အခီၣ်ဒု ခံကပၤလၢာ်ဒု တဘှံးဝဲဒၣ် ပတီၢ်အိၣ်ဒုးလၢပှၤကဘၣ်ဒီၣ်တဲာ်ဝဲခံပၤလၢာ်လီၤ. ဒီးသးသမူစ့ၢ်ကီးဒုအိၣ်လၢတၢ်ဘၣ်ယိၣ်ပူၤလီၤ. သနာ်က့အစုဒုဘၣ်ဒိ တၢ်တဘၣ်ဝဲဒၣ်အဃံဘၣ်ဒု ကိညၢ်မ့ၢ်နီၤ. ဒီးမ့မ့ၢ်လၢအဂၤခံဂၤစ့ၢ်ကီးန့ၣ် ဘၣ်ဒိဝဲဒၣ်ဖဲအခီၣ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. တုၤလၢနခီၣ်တအိၣ်လၢၤဘၣ်ဒီး ပှၢ်ဖးနးညါဒီး 12 နံၣ်မ့ၢ်နီၤ, သးနံၣ်အိၣ် 12 နံၣ်လီၤ. အဝဲဒၣ်တၢ်ကဲထီၣ်သးယါန့ၣ်အီၤဒုန့ၣ် ပကတဲလဲၣ်နီၤ, အဝဲဒၣ် ဘၣ်တူၢ်အဝဲ တၢ်တူၢ်ဘၣ်တအိၣ်လီၤမ့ၢ်နီၤ, အဝဲန့ၣ်မ့ၢ်နီၤ ခီၣ်သုဟးဂီၤမ့ၢ်နီၤ. အဝဲပှၤဝ့ၢ်ဖိတဂၤစံးဝဲဒၣ်ဒ်န့ၣ်လီၤ. တဲဝဲဒၣ်န့ၣ်မ့ၢ်နီၤ ခီဖျိလၢတၢ်ကဲထီၣ်သးဒီးဒ်န့ၣ် မိုင်းနင်းမိပြီး ထိခိုက်ဒဏ်ရာ ပြင်းထန်စွာ ရရှိသည့် ကလေးငယ်သုံးဦးစလုံးသည် မိသားစုစားဝတ်နေရေး အခက်အခဲရှိနေသူများဖြစ်ကြ၍ လက်ရှိတွင် ဆေးကုသမှုအကူအညီ လိုအပ်နေကြောင်း နီးစပ်သည့်အသိုင်းအဝိုင်းများထံမှ သိရှိရသည်ဟု မြို့ခံအမျိုးသားဖြစ်သူက ဖြေစွာပြောသည်။ ဒီးတၢ်ဂ့ၢ်လၢကဲထီၣ်တ့ၢ်အသးန့ၣ် ပှၤလၢအအိၣ်ဖဲဝ့ၢ်ပူၤဖိသ့ၣ်တဖၣ်ဒီးပှၤသဝီဖိတဖၣ်န့ၣ်မ့ၢ် တဲဝဲဒၣ်ဒ်အံၤမ့ၢ်နီၤ, အဝဲပိာ်မုၣ်ဖိတၢ်သၢဂၤအံၤမ့ၢ်နီၤ ကွဲထီၣ်လီၤသးသၢဂၤလၢ လဲၤဟးလၢဝ့ၢ်ခၢၣ်သးဖဲကမၤမိၢ်ဝ့ၢ်န့ၣ်, ဒီးပကတဲမးလၢ အဝဲသ့ၣ်န့ၣ်မ့ၢ်ပှၤဖှီၣ်ပှၤယာ်လီၤမ့ၢ်နီၤ, အမိၢ်ပၢ်စ့ၢ်ကီးန့ၣ် အဝဲပကတဲယၤလဲၣ် ဟံၣ်သ့ၣ်ဟံၣ်ဖိဃီဖိန့ၣ် ကအီၣ်ကအီအဂီၢ်န့ၣ် တၢ်ဖှီၣ်တၢ်ယာ်ဖးဒိၣ်ညါ, ဒီးအဝဲသ့ၣ်ဒီးအဝဲဖဲခဲအံၤန့ၣ်လၢတၢ်ကဲထီၣ်သးလၢအဝဲသ့ၣ် ဒီးအဝဲသ့ၣ်ဒ်အံၤမ့ၢ်နီၤ, လၢကကူစါယါဘျါသးအဂီၢ်မ့ၢ်ဂ့ၤ, လၢကတၢ်လၢဘူၣ်လၢစ့လၢတၢ်ကဘၣ်ဟ့ၣ်ဝဲဆူတၢ်ဆါဟံၣ်သ့ၣ်တဖၣ်စ့ၢ်ကီးန့ၣ်မ့ၢ်နီၤ, လၢအဝဲသ့ၣ် ဖှဲးစံ ပကတဲလၢပှၤလၢအဘူးဘၣ်ဒီးအဝဲသ့ၣ်တဖၣ်န့ၣ် စံးဝဲဒၣ်လၢအဝဲသ့ၣ်စ့ၢ်ကီးလိၣ်ဘၣ်ဝဲတၢ်တိစၢၤမၤစၢၤန့ၣ် စံးဝဲဒၣ်ဒ်န့ၣ်လီၤ. အဝဲပာ်ဖျါဝဲဒ်န့ၣ် ခီပညီဒီးကမ့ၢ်ဒ်သိးတၢ်ကမၤမိၢ်ဝ့ၢ်ဒီး ပကတဲလၢဝ့ၢ်ဖးဒိၣ်တမ့ၢ်ဘၣ်သနာ်က့ဒီး တၢ်လီၢ်လဲၢ်သနာ်က့ဒီးဒ်သိး အဝဲ ဝ့ၢ်ဒီးတမ့ၢ်ဝ့ၢ်ပတီၢ်ဒ်သိးလၢပကတဲယၤလဲၣ် ဒ်သိးလၢယိၤကီၢ်စတဲယၤမဲၢ်စီၤယၤတမ့ၢ်ဘၣ်မ့ၢ်နီၤ, သနာ်က့နၤအံၤ တၢ်လီၢ်လဲၢ်ဒီးဟံၣ်ဃီဒီးဒိၣ်ထီၣ်လဲၢ်ထီၣ်ဖးဒိၣ်လံအဃိသတးဒီး ကမ့ၢ်အိၣ်ပှၤအိၣ်ဝဲဒ်န့ၣ်ဒီး ဟးကသုၣ်ဟးကသီဒ်န့ၣ်မ့ၢ် ဟးကီဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်စဲးကွဲးကဒီးဝဲဒ်လဲၣ်, အဆိုပါ မင်းကလေး နင်းမိသည့် မြေမြှုပ်မိုင်းရှိနေရာသည် မြို့လယ်ခေါင်နှင့် လူသွားလူလာနေရာတွင် ထောင်ထားခြင်းဖြစ်သည့်အတွက် ဒေသခံများအနေဖြင့် သွားရာလာရေးအတွက် စိုးရိမ်ထိတ်လန့်များရှိလာသည်ဟု မြို့ပေါ်အမျိုးသမီးတစ်ဦးက ယခုလိုပြောပါသည်. ခီဖျိလၢတၢ်ကဲထီၣ်သးလၢ ပိာ်မုၣ်ဖိသ့ၣ်တဖၣ်အံၤလၢလဲၤယီၣ်ဘၣ်ဝဲဒၣ်မ့ၣ်ပိၢ်အံၤန့ၣ်, လဲၤယီၣ်ဘၣ်ဝဲဒၣ်မ့ၣ်ပိၢ်အံၤန့ၣ် လၢဝ့ၢ်အခၣ်သးနီၢ်ဆါဒီး မ့ၢ်စ့ၢ်ကီးတၢ်လီၢ်တခါလၢပှၤလ့ၣ်လိၤက့ၤထီၣ် အါဂီၢ် လၢအဆၢတတဲာ်ဘၣ်မဲာ်ညါတၢ်လီၢ်တတီၤစ့ၢ်ကီးလီၤ. အဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဟီၣ်ကဝီၤတၢ်လီၢ်သ့ၣ်တဖၣ် ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ပျံၤထီၣ်တၢ်ဖးဒိၣ်ညါ ဖုးဘၣ်မၤသးလီၤ. အဃိသတးန့ၣ် လၢတၢ်လဲၤတၢ်က့ၤအဖီခိၣ်န့ၣ် ဘၣ်အိၣ်ဒီးတၢ်ပလီၢ်ပဒီန့ၣ် လၢကမၤမိၢ်ဝ့ၢ် အဝဲဝဲပိာ်မုၣ်ပှၢ်တဂၤန့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်အံၤ, တဲဖျါထီၣ်ဝဲဒၣ် အဲ့ဒီဘက်ခြမ်းမှာကို မဟုတ်ဘူး, ကမမောင်းရဲ့ ဘက်နေရာ ဘက်အခြမ်းကိုမှ သွားမရဲတော့ဘူး. အဲ့ဒီနေရာက မနက်မိုးလင်းကနေ ညမိုးချုပ်အထိ လူတွေမပြတ်ဘူး. အရိပ်ရှိတော့ နေ့လယ်နေ့ခင်း ကလေးတွေ သွားနားသွားစောင့် သွားနားသွားစောင့် ပုံမှန်လူတွေရှိတဲ့နေရာ လူတွေမပြတ်တဲ့နေရာမှာတော့ ဒီလိုဖြစ်နေတာဆိုတော့ သွားသတိလာသတိနဲ့ နေရမှာတော့မယ်ဟု ၎င်းကပြောသည်. ဒီးတၢ်မုၣ်ပှၢ်န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်အံၤ, တဲလၢတၢ်လီၢ်လၢအဂၤလၢတဂ့ၤ, ဖဲတၢ်ဟီၣ်ကဝီၤတၢ်လီၢ်ဖဲန့ၣ်မးန့ၣ် ပလဲၤက့ၤတဘူၣ်လၢၤဘၣ်ခဲအံၤမ့ၢ်နီၤ, ဒီးလၢကမၤမိၢ် အဝဲတကပၤ ကမၤမိၢ်တခီတဝၢ်လိာ်သးနာ်က့န့ၣ် ပလဲၤတဘူၣ်လၢၤဘၣ်, ဒီးပဟးတဘူၣ်ဟးထီၣ်ဟးလီၤစ့ၢ်ကီးတဘူၣ်လၢၤဘၣ်နီၤ, ဒီးတၢ်လီၢ်ဖဲတၢ်ကဲထီၣ်သးအလီၢ်န့ၣ် တဲဝဲဒၣ်မ့ၢ်နီၤ မ့မ့ၢ်လၢဟါလီၤခီအဆၢကတီၢ်ဒီး ပှၤလဲၤဟးဒီဒူၣ်လီၤ ပှၤဟးဝဲဒၣ်နီၤ, မ့ၢ်တဲလၢတၢ်ကတိၤလၢလၢာ်တဲဝဲမုၢ်နၤမုၢ်ဆါန့ၣ် ပှၤလဲၤဟးလီၤ ဒီးမုၢ်ဆါခီန့ၣ် အါတက့ၢ်ဖိဒံဖိသၣ်သ့ၣ်တဖၣ်လဲၤလိာ်ကွဲအါမးတၢ်လီၢ်ဖဲန့ၣ်မ့ၢ်နီၤ, တၢ်ကဲထီၣ်သးဖဲပှၤလဲၤယီၣ်ဘၣ်မ့ၣ်ပိၢ်အလီၢ်န့ၣ်မ့ၢ်နီၤ, အဃိသတးဒီးတဲဝဲဒၣ် မ့ၢ်တၢ်လီၢ်လၢ ပှၤလ့ၣ်လိၤက့ၤထီၣ်အဆၢတတဲာ်ဘၣ်မဲာ်ညါမး, ပှၤလဲၤဒိးလီၤမ့ၣ်ပိၢ်ဒ်အံၤသ့ဒံးအဃိဒီး တဲဝဲဒၣ်မ့ၢ်တၢ်လၢလီၤဘၣ်ယိၣ် လၢတၢ်လဲၤတၢ်က့ၤတၢ်ဟးထီၣ်ဟးလီၤဖီခိၣ်ဘၣ်အိၣ်တၢ်ပလီၢ်သးဒိၣ်ဒိၣ်န့ၣ်လီၤ. ယခုဖြစ်စဉ်တွင် မည်သည့်တပ်ဖွဲ့က ထောင်ခဲ့သည့်မိုင်းဖြစ်ကြောင်း မသိရသော်လည်း ဖန်ပူကမမောသို့ သွားလာသည့်လမ်းပိုင်းတစ်လျှောက်တွင် စစ်ကောင်စီတပ်ဖွဲ့ဝင်များက ညဘက်ကင်းပုန်းချ စစ်ဆေးလျက်ရှိနေပြီး ၎င်းစခန်းချထားသည့်လမ်းပိုင်းအနီးတစ်ဝိုက်တွင် ယခုလိုမိုင်းများထောင်ထားခြင်းဖြစ်သည်ဟု ဒေသခံများက ဝေဖန်ပြောဆိုသည်. ဘၣ်မနုၤဃိလဲၣ်, မ့ၣ်ပိၢ်လၢပှၤလဲၤဒိးလီၤဝဲတဖျၢၣ်အံၤန့ၣ် မ့ၣ်ပိၢ်တဖျၢၣ်အံၤ မ့ၢ်ပှၤဒိးလီၤ မ့ၢ်လဲၤလီၤတဲာ်လၢကျဲဒ်လဲၣ်ဝဲတယာ်တဘၣ်ဘၣ်. လီၤဒုန့ၣ် တဲဝဲဒၣ်ဒ် အဝဲဒၣ်မ့ၢ်မတၤတဂၤတၢ်ကရၢကရိတဖုဒုး ပှၤတယာ်ဒုးတဘၣ်ဘၣ်. ဘၣ်ဆၣ်သနာ်က့န့ၣ် ဖဲဖၣ်ပူၣ်ဒီးကမၤမိၢ် ကျဲအဘၢၣ်စၢၤအံၤန့ၣ် အဝဲဒၣ် ကျဲကတၢၢ်တၢၢ် တၢ်လီၢ်တနီၤနီၤ ဖၣ်ပူၣ်ဒီးကမၤမိၢ် ကျဲတၢ်လီၢ်တနီၤန့ၣ် သုးမီၤစိရိၤသ့ၣ်တဖၣ်န့ၣ် လၢဟါလီၤခီဆၢကတီၢ်န့ၣ် အဝဲသ့ၣ်ဟးနုာ်လီၤဟံးတၢ်ဘံၣ်တၢ်ဘၢ, ဟးနုာ်လီၤအိၣ်ခူသူၣ် ဟးအိၣ်ခိးက့ၤဒ်န့ၣ်အိၣ်ဝဲဒၣ် တကးဘၣ်အမဲာ်ညါန့ၣ် ဘၣ်ဃးဒီးသုးမီၤစိရိၤအသုးကလၢၤကယဲၢ်မဲာ်ကျဲလၢ တဘူးတယံၤအီၤသ့ၣ်တဖၣ်န့ၣ် ဟးဒိးလီၤဝဲမ့ၣ်ပိၢ် ဟးသမံသမိးပှၤကညီအိၣ်ဝဲဒၣ်န့ၣ် ပှၤကမျၢၢ်သ့ၣ်တဖၣ်စံးဝဲဒၣ်န့ၣ်လီၤ. ဒီးစဲးကွဲးကဒီးဝဲတၢ်ဂ့ၢ်လီၢ်ခံကတၢၢ်ဒ် ထိုအပြင် ကမမောင်းမြို့သည် စစ်တပ်နှင့် နယ်ခြားစောင့်တပ် BGF လက်နက်ကိုင်အဖွဲ့များအပါအဝင် ကရင်အမျိုးသားလွတ်မြောက်ရေးတပ်မတော် KNLA သွားလာလှုပ်ရှားသည့်နယ်မြေဖြစ်ပြီး နှစ်ဖက်ထိတွေ့တိုက်ပွဲများလည်း မကြာခဏဖြစ်ပွားလျက်ရှိသည်. ဒီးဒ်န့ၣ်အသိးစ့ၢ်ကီး ကမၤမိၢ်ဝ့ၢ်ကပိာ်ကပၤအံၤန့ၣ် သုးမီၤစိရိၤဒီး BGF ပှၤဖီၣ်စုကဝဲၤသ့ၣ်တဖၣ်မ့ၢ်ဂ့ၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်မ့ၢ်ဂ့ၤ, မ့ၢ်ဝဲဒၣ်ဟီၣ်ကဝီၤလၢဟူးဂဲၤဝဲဒၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး လၢ BGF ဒီးသုးမီၤစိရိၤသုးပာ်ဖှိၣ် ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်တဖၣ်အဘၢၣ်စၢၤန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ခဲအံၤခဲအံၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကဲထီၣ်သးလၢကမၤမိၢ်ဝ့ၢ်လၢပှၤဒိးလီၤမ့ၣ်ပိၢ်မ့ၢ်နီၤ. ယဆိကမိၣ်န့ၣ် အဝဲဒၣ် ကဘၣ်မ့ၢ်ဝဲဒၣ်မ့ၣ်ပိၢ်ဝဲဒီး မ့တမ့ၢ်လၢပှၤဒိးလီၤလိၤလိၤဘၣ်ဒီး မုၢ်နၤမုၢ်နၤ တဲဒၣ်ဖိစၢ်ကမ့ၢ်မ့ၢ်ပှၤဟံးလၢက့မ့ၢ်နီၤ. တၢ်လၢပှၤဟံးလၢက့န့ၣ် ခီပညီဒ်သိးက့ဖိဝံၤ ပယီၤဟးဟံးလၢက့ဘၣ်န့ၣ် ခီပညီ ကဒိးလီၤဆိ ကဒိးလီၤဝဲမ့ၣ်ပိၢ်ဝံၤဒီး ကသးပ့ၤနီၣ်ထုးထီၣ်က့ၤဧါ, မ့တမ့ၢ်တခီဒီးလဲၤဒိးလီၤလိၤလိၤဘၣ်ဒ်န့ၣ်ဒုးတယာ်တဘၣ်ဘၣ်. မ့တမ့ၢ်တခီ မ့ၣ်ပိၢ်သ့ၣ်တဖၣ်န့ၣ် ပှၤပနုာ်လီၤဘၣ်ဝဲဒၣ် ခီပညီ မ့ၣ်ပိၢ်လၢပှၤယီၢ်ဝဲဒ်အံၤဒ်န့ၣ် မ့မ့ၢ်လၢပှၤကညီမ့ၣ်ပိၢ်ဒီး ယဆိကမိၣ်ဒီး ပှၤမ့ၢ်တဒိးသံဘၣ်ဒုး နယီၢ်န့ၢ်ဘၣ်. မ့မ့ၢ်လၢပယီၤမ့ၢ်ပိာ်မီကဲသးဘၣ်န့ၣ်ဒုး ခီပညီနမ့ၢ်ဆွံလီၤအကဲး, ဒီးနမ့ၢ်အီၣ်တမူဟးဒုး အဝဲပတဲဒိမ့ၢ်လီၤတဲာ်ဃာ် ဒိးလီၤလီၤဘၢတသ့လၢ်ဒုး ယီၢ်ဝဲဒီးအပိာ်သ့မ့ၢ်နီၤ. တၢ်ဒုးန့ၣ်နထုးထီၣ်ဒုး အဝဲဒၣ်ပကတဲလဲၣ် နထုးထီၣ်ညီလီၤ. မီကဲသးဘၣ်နထုးထီၣ်ဒီး အဝဲနခွဲးထီၣ် နဝါထီၣ်ဝံၤဒီး ပကတဲယၤလဲၣ် အဝဲ ထုးယကဲးနီၤ. အဝဲတၢ်တဖၣ်န့ၣ် တၢ်ဂ့ၢ်ကီတဘၣ် မ့မ့ၢ်လၢပကညီမ့ၢ်ပိာ်ဒုး ကလီၤတဲာ်ကလီကလးဒုးတညီဘၣ်နီၤ. ကညီမ့ၢ်ပိာ်ဒုးတုၤလၢမ့ၢ်ဒိးလီၤပှၤဒီမုၢ်နီၢ်လီၤ. အဃိသတးဒီးဒုးန့ၣ် မ့ၢ်ပိာ်ဝဲအံၤ ဆိကမိၣ်န့ၣ် ကဘၣ်မ့ၢ်မ့ၢ်ပိာ်လၢ မီကဲသးတကလုာ်န့ၣ် ကမ့ၢ်လၢပှၤဆွံလီၤဟးဒီးအကဲးနီၤ. ဒီးတၢ်လၢပယီၤသုးန့ၣ်မ့ၢ် လၢယသ့ၣ်ညါထွဲအဂ့ၢ်န့ၣ် အါတက့ၢ်န့ၣ် အဝဲသ့ၣ်ဟးန့ၣ် အသ့ၣ်ကၠီၤအကၠီၤန့ၢ်မး အကၠီၤဖိ အကၠီၤနာ်က့န့ၣ် လဲပံဖိနီၤ စုကွံာ်မ့ၢ်ပိာ်မ့ၢ်ဂ့ၤ မ့ၢ်ပိာ်လၢဒိးလီၤမ့ၢ်ဂ့ၤန့ၣ် ပှၤသ့ၣ်တဖၣ်အံၤန့ၣ် အါတက့ၢ်လၢ အရေးအကြောင်းမ့ၢ်အိၣ်န့ၣ် အဝဲသ့ၣ်ဒိးလီၤဝဲဒီးပုၢ်န့ၢ်ဝဲကဲး, ဒီးစုကွံာ်မ့ၢ်ပိာ်နာ်က့န့ၣ်လီၤ မ့ၢ် အဝဲမ့မ့ၢ်လၢကထီၣ်တၢ်မဲာ်ညါတဘျီဘျီမးလီၤ အဝဲသ့ၣ်ပုၢ်န့ၢ်ဝဲဒၣ်ကဲးမ့ၢ်နီၤ. မ့မ့ၢ်လၢ ယဆိကမိၣ်ကမ့ၢ်လၢအဝဲမုၢ်နၤခီန့ၣ် အဝဲသ့ၣ်ကဟးက့ၤဒီးကအိၣ်ခိးတၢ်ဘံၣ်တၢ်ဘၢဒီးကဒိးလီၤဆိဝဲလၢက့ၤ ဒီးကသးပ့ၤနီၣ်ထုးထီၣ် ဒ်လဲၣ်ဒ်လဲၣ်ဒ်ပှၤအါဂၤဒ်ကတဲအါဂၤအမံၤလီၤမ့ၢ်နီၤ. တၢ်မ့ၢ်လၢဟီၣ်ကဝီၤတၢ်လီၢ်ဖဲ တၢ်ကဲထီၣ်သးဒ်န့ၣ် တၢ်သ့ၣ်ညါဝဲလၢသုးမီၤစိရိၤန့ၣ် မုၢ်နၤမုၢ်နၤန့ၣ် အဝဲသ့ၣ်ဆီလီၤဝဲဒၣ်က့ၤသ့ၣ်အိၣ် ဒီးဟးသမံသမိးဒၣ်ဒီးဟးနုာ်လီၤဟံးတၢ်ဘံၣ်တၢ်ဘၢအဃိန့ၣ် ဒွးလၢ ကဟးပုၢ်နုာ်လီၤဝဲလီၤ ကသးပ့ၤနီၣ်ဝဲလီၤ. မ့တမ့ၢ်ဒီးအတၢ်ကလီၤတဲာ်ယၤတခါခါလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး အဝဲန့ၣ်ပှၤအါဂၤတၢ်ထံၣ်အါဂၤအမံၤလီၤမ့ၢ် သနာ်က့တၢ်ကဲထီၣ်သးလၢသဝီဖိဒ်တမ့ၢ်တၢ်လၢအဂ့ၤဘၣ်နီၤ. မ့မ့ၢ်လၢတၢ်ချၢလဲၤဃုအီၣ်ဃးအီၤဒ်ပကတဲတမံၤ အဝဲလၢဝ့ၢ်ပူၤလိၤလိၤနီၢ်ဆါမ့ၢ်နီၤ. ဖိသၣ်ဖိသ့ၣ်တဖၣ်ဒီးတၢ်ဟဲဝံတဂ့ၤစ့ၢ်ကီးဘၣ်နီၤ တၢ်ဟဲဝံအီၤဒိၣ်မး တဘၣ်လဲၤကွၢ်ဆၢၣ်မဲာ်တၢ်အိၣ်သးအံၤ. ဒ်န့ၣ်အသိးစ့ၢ်ကီးန့ၣ် ယကတဲက့ၤလၢဖုၣ်စ့ၢ်ကီးဖဲ မုၢ်တြီၢ်ကီၢ်ရ့ၣ်နီၤ လူၢ်သီကီၢ်ဆၣ်န့ၣ် ဖဲလါအ့ဖြ့ၣ်ထီၣ်ဝဲဒၣ်အသီ 10 န့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤစ့ၢ်ကီး ဟဲတၢၤလီၤဝဲဒၣ်မ့ၣ်ပိၢ်ဖဲဃိၣ်လိၤတၢ်မုာ်တၢ်ခုၣ်ဟီၣ်ကဝီၤ ဖဲကိးဝဲဒၣ်လၢကလီၤထၣ်သဝီပူၤဖဲန့ၣ်ဒီး တၢ်သ့ၣ်ညါဝဲလၢ တၢ်ဘၣ်ဒိဟးဂီၤဝဲဒၣ်သီခါဖၠၣ်မ့ၢ်နီၤ ကွံာ်လီၤဝဲမ့ၣ်ပိၢ်လၢသီခါဖၠၣ်ကရၢၢ်ပူၤဖဲန့ၣ် ဘၣ်ဒိလီၤ သီခါဖၠၣ်ကရၢၢ်ဒီး အဝဲဖၠၣ်ခိၣ်ဒုးမတၤဒုးဟးဂီၤအိၣ်မ့ၢ်နီၤ ဘၣ်ဆၣ်သနာ်က့လၢတၢ်သံတၢ်ပှၢ် အဝဲတၢ်ဘၣ်ဒိဘၣ်ထံးအီၤတၢ်မၤနီၣ်ဝဲတန့ၢ်ဒံးဘၣ်တၢ်ခါန့ၣ်မ့ၢ်နီၤ လၢကလီၤထၣ်တပၤမ့ၢ်နီၤ အိၣ်ဝဲဒၣ်လၢလူၢ်သီကီၢ်ဆၣ်နီၤ မုၢ်တြီၢ်ကီၢ်ရ့ၣ် လၢအဝဲဒၣ်ပသ့ၣ်ညါလၢ KNLA သုးက့နီၣ်ဂံၢ်ယဲၢ်တၢ်ပၢဟီၣ်ကဝီၤမ့ၢ်နီၤ အဝဲန့ၣ်မီၤစိရိၤဟဲတၢၤလီၤမ့ၣ်ပိၢ်နီၤ. ပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်လၢသုးက့လွံၢ်တပၤ အဝဲခဲအံၤန့ၣ် ပယီၤသုးသ့ၣ်တဖၣ် အဝဲန့ၢ်ဘၣ်ဝဲဒၣ် တၢ်သိၣ်လိလၢတရူးအိၣ်မ့ၢ်နီၤ တရူးဟဲမၤစၢၤဝဲသ့ၣ်လၢ drone တကပၤ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ကွဲးဒၣ်ဒ်လဲၣ်န့ၣ် ကွဲးဒၣ်ဒ်လဲၣ်မ့ၢ်နီၤ ဘျ့ဒဝဲၢ်ခရိုင်အတွင်း ဒရုန်းကျွမ်းကျင်တရုတ်ငါးဦး စစ်ကောင်စီကူညီရန်ရောက်ရှိနေ လၢဘျ့ဒဝဲၢ်ကီၢ်ရ့ၣ်အပူၤန့ၣ် တရူးပှၤလၢအအိၣ်ဒီးတၢ်သ့တၢ်ဘၣ် ဘၣ်ဃးလၢ drone တကပၤယဲၢ်ဂၤ လၢတရူး အကဲတရူးမ့ၢ်နီၤ လၢကဟဲမၤစၢၤဝဲသုးမီၤစိရိၤအဂီၢ်န့ၣ် ဟဲတုၤဝဲဒၣ်လံန့ၣ်လီၤ. တဲဝဲဒၣ်ဒ်န့ၣ် ဒီးတၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါအ့ဖြ့ၣ် 11 သီ 2025 နံၣ် လၢကညီကွဲၤလ့လိၤသန့စ့ၢ်ကီးလီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒ်အံၤမ့ၢ်နီၤ KNU ကရင်အမျိုးသားအစည်းအရုံး တပ်မဟာ 4 ဘျ့ဒဝဲၢ်ခရိုင်အတွင်း ဒရုန်းကျွမ်းကျင်ပညာရှင် တရုတ်လူမျိုးငါးဦး စစ်ကောင်စီကိုကူညီရန် ရောက်ရှိနေသည်ဟု ခရိုင်တာဝန်ရှိသူပြောသည် လၢ KNU ကညီဒီကလုာ်စၢဖှိၣ်ကရၢ သုးက့လွံၢ် လၢမ့ၢ်ဝဲဘျံးဒဝဲၢ်ကီၢ်ရ့ၣ်အပူၤန့ၣ် ဘၣ်ဃးဒီးပှၤလၢအအိၣ်ဒီးတၢ်သ့တၢ်ဘၣ်လၢ drone တကပၤ အဝဲဒၣ်တရူးအပှၤယဲၢ်ဂၤ လၢကမၤစၢၤဝဲသုးမီၤစိရိၤန့ၣ် ဟဲတုၤဝဲဒၣ်လၢတၢ်လီၢ်ဟီၣ်ကဝီၤလၢသုးက့လွံၢ် ဘျံးဒဝဲၢ်ကီၢ်ရ့ၣ်အပူၤန့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါလၢ KNU တကပၤစံးဝဲဒၣ်န့ၣ်လီၤ. တဲဝဲဒၣ်ဒ်လဲၣ်, အဆိုပါခရိုင်အတွင်း ယခင်က စစ်ကောင်စီအနေဖြင့် ဒရုန်းတိုက်ခိုက်မှုနည်းပါးခဲ့သော်လည်း လက်ရှိ ဒရုန်းအသုံးပြုတိုက်ခိုက်မှု တိုးလုပ်လာသည်ဟုသိရသည်. ထို့အပြင် KNU တပ်မဟာ 4 ထိန်းချုပ်နယ်မြေအတွင်းရှိ ထိုင်းမြန်မာနယ်စပ် ကုန်သွယ်ရေးလမ်းတစ်ခုဖြစ်သည် မော်တော်လမ်းမကြီးကို ထိန်းချုပ်ရာ ယခုရက်ပိုင်းအတွင်း ဒရုန်းအသုံးပြုတိုက်ခိုက်မှု တိုးလာသည်ဟု ခရိုင်တာဝန်ရှိသူကပြောပါသည်. တဲဝဲဒၣ်ဒ်လဲၣ်, တဲဝဲဒၣ်ဒ်အံၤ, အဝဲ တၢ်ဂ့ၢ်လၢကဲထီၣ်သးဘၣ်ဃးလၢကီၢ်ရ့ၣ်န့ၣ်, လၢကီၢ်ရ့ၣ်အပူၤန့ၣ်, လၢအပူၤကွံာ်န့ၣ် သုးမီၤစိရိၤသ့ၣ်တဖၣ်အံၤန့ၣ် တၢ်သူဝဲဒၣ် drone တအိၣ်ဝဲထဲန့ၣ်တၢ်ဘၣ်, တအါဝဲဒၣ်ဘၣ်, စှၤဝဲဒၣ်ဒိၣ်မးလီၤ. ဘၣ်ဆၣ်သနာ်က့န့ၣ် တၢ်တတီၤညါအံၤန့ၣ် တၢ်သ့ၣ်ညါဝဲလၢမီၤစိရိၤသုးသ့ၣ်တဖၣ်န့ၣ် သူအါထီၣ်ဝဲဒၣ် drone သ့ၣ်တဖၣ်ဒိၣ်မးလၢဟးတၢၤလီၤမ့ၣ်ပိၢ်န့ၣ်လီၤ. ဒ်တကပၤတခီဒ်န့ၣ် လၢ KNU KNLA သုးက့နီၣ်ဂံၢ်လွံၢ် တၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် အဝဲဒၣ်ကီၢ်သူလ့ၤဒီးကီၢ်ကၠီၣ်တဲၣ်အကီၢ်ဆၢ လၢပသ့ၣ်ညါဝဲဒၣ်ကီၢ်ဆၢတၢ်လီၢ်လၢကိးဝဲဒၣ် အဝဲဒၣ်ပနံာ်တၢ်ကၤ အဝဲဒၣ်သိလ့ၣ်အကျဲ ခီပညီဒ်သိး မြဝတီ မဲဆောက် ပိၢ်စၢ်ဒ်န့ၣ် ကျဲမုၢ်နီၤ ခီပညီဒ်သိး Asia ကျဲမုၢ်သီအလ့တခါန့ၣ် လၢသုးက့လွံၢ်တပၤနီၤ ကဲဝဲဒၣ်ဒီးပနံာ်တၢ်ကၤသိလ့ၣ်အကျဲမုၢ်လၢမ့ၢ်ဝဲဒၣ်ကိးဒၣ်လၢ မီတီနီၤ မီတီ မီတီနီၤ မီတီအကျဲမုၢ်ဖးဒိၣ်ဖဲန့ၣ်န့ၣ် မီၤစိရိၤသ့ၣ်တဖၣ်ဒ်သိးကဟဲဟံးဒိၣ်စိဂ့ၤဝဲလၢကျဲတဘိန့ၣ် ကသ့ဝဲအဂီၢ်စ့ၢ်ကီးန့ၣ် ခဲအံၤန့ၣ် ဟဲတၢၤလီၤဝဲ drone မ့ၣ်ပိၢ်သ့ၣ်တဖၣ်အါဝဲဒၣ်ဒိၣ်မးန့ၣ် ကီၢ်ရ့ၣ်ပှၤဘိးဘၣ်ဒါစံးဝဲဒၣ်န့ၣ်လီၤ. ဒီးစဲးကွဲးကဒီးဝဲဒ်လဲၣ် အဆိုပါ drone ကျွမ်းကျင်တရုတ်လူမျိုးငါးဦးသည် စစ်ကောင်စီ drone အဖွဲ့နှင့် ရှေ့တန်းစခန်း ချီမြတပ်ရင်း ခမရ 571 တပ်စခန်းထဲသို့ ဧပြီလ 9 ရက်နေ့တွင် ရောက်ရှိလာခြင်းဖြစ်သည်ဟု ဘုတဝ့ခရိုင် အတွင်းရေးမှူး ပဒိုစောအဲနာက ပြောပါသည်. တၢ်ဂ့ၢ်န့ၣ်ဒ်အံၤ တဲဝဲဒၣ်မ့ၢ်နီၤ, ဘၣ်ဃးလၢပှၤလၢအအိၣ်ဒီးတၢ်စု တၢ်သ့တၢ်ဘၣ် ဘၣ်ဃးလၢတရူး အပှၤယဲၢ်ဂၤလၢဘၣ်ဃးလၢတၢ်သ့တၢ်ဘၣ် ဘၣ်ဃးဒီး drone အံၤန့ၣ် တဲဝဲဒၣ် အဝဲသ့ၣ်ဟဲတုၤဝဲဒၣ်ဖဲသုးမီၤစိရိၤ အသုးကလၢၤလၢအမ့ၢ်ဝဲဒၣ်ခီၣ်ချ့သုးရ့ၣ် ခမရ 551 သုးကလၢၤန့ၣ် ဖဲလါအ့ဖြ့ၣ် 9 သီအနံၤန့ၣ် ဟဲတုၤဝဲဒၣ်လံန့ၣ် ဘံၣ်တဝဲၢ်ကီၢ်ရ့ၣ် အဝဲ ကီၢ်ရ့ၣ်ခိၣ်လၢပဒ့ၣ်ပသ့ၣ်ညါလၢအမ့ၢ်ဝဲပဒိၣ်စီၤအဲၣ်နၤန့ၣ် စံးဝဲဒၣ်န့ၣ်လီၤ. ဒီးတဲကဒီးဝဲဒၣ်တၢ်ဂ့ၢ်န့ၣ် တဲဝဲဒၣ်ဒ်လဲၣ်, ထိုအပြင် အဆိုပါ drone ကျွမ်းကျင်ပညာရှင်များသည် drone နှင့် စစ်ရေးလှုပ်ရှားမှုပြုလုပ်ပြီး တော်လှန်ရေးပူးပေါင်းတပ်ရှိသည့်နေရာများကို ကင်းထောက်ပြီး ပစ်ခတ်တိုက်ခိုက်မှုပြုလုပ်နေသည်ဟု ပဒိၣ်စီၤအဲၣ်နၤက ပြောပါသည်. ဒီးဆၢကတီၢ်ခဲအံၤန့ၣ် တုၤမ့ၢ်လၢ အဝဲပှၤသ့ၣ်တဖၣ်အံၤဟဲတုၤဖဲလါအ့ဖြ့ၣ် 9 သီနံၤန့ၣ် ဟဲတုၤဝံၤလီၢ်ခံန့ၣ် တဲဝဲဒၣ်မ့ၢ်နီၤ drone သ့ၣ်တဖၣ်န့ၣ် အါထီၣ်မး ယူၤထီၣ်ချ့မး တဲဝဲဒၣ် ဒီးအဝဲသ့ၣ်ဟူးဂဲၤဝဲ ဒီးမၤလိပၠးဝဲပယီၤသုးသ့ၣ်တဖၣ်ဒီး drone အဝဲတရူးယဲၢ်ဂၤန့ၣ် တကးဘၣ်အမဲာ်ညါန့ၣ် ဟးလူၤတၢၤလီၤဝဲဒၣ် drone မ့ၣ်ပိၢ်သ့ၣ်တဖၣ်လၢ ဟီၣ်ကဝီၤဖဲဘျံးတဝဲၢ်ကီၢ်ရ့ၣ်ပူၤလၢတၢ်ပၢၢ်ဆၢကရူၢ်ပာ်ဖှိၣ်သ့ၣ်တဖၣ်အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် ဟးတၢၤလီၤဝဲမ့ၣ်ပိၢ်န့ၣ် ပဒိၣ်စီၤအဲၣ်နၤစံးဝဲလီၤ. ၎င်းက စစ်ကောင်စီတပ်ဘက်က အရင်တုန်းကနဲ့ နှိုင်းယှဉ်ရင် သူတို့ drone တော်တော်သုံးလာကြတယ်။ အရင်တုန်းက စစ်ကောင်စီက သူတို့ drone ကျွမ်းကျင် အဲ့လောက်မရှိဘူး။ အဲ့ဒါကြောင့် ကျွန်တော်တို့ ပြန်လေ့လာတော့ မြေပြင်ပို့လာတဲ့ သတင်းရင်း 9 ရက်နေ့က တရုတ်ငါးဦး ရောက်လာတဲ့ အဲ့ဒီစခန်းကနေ drone နဲ့ ကင်းထောက်ပြီး ပစ်တာတွေ လုပ်ဆောင်နေတယ်ဟု ၎င်းက ပြောပါသည်. ဒီးတဲဝဲဒၣ်ဒ်လဲၣ်, သုးမီၤစိရိၤသ့ၣ်တဖၣ်အံၤန့ၣ် လၢအပူၤကွံာ်န့ၣ် ဘၣ်ဃးလၢ drone တၢ်သ့တၢ်ဘၣ်န့ၣ် တအိၣ်ဝဲထဲန့ၣ်ဘၣ်, တသူဝဲဒၣ်ထဲန့ၣ်စ့ၢ်ကီးဘၣ် တဲဝဲဒၣ်. ဒီးတဘျီညါအံၤန့ၣ် တဲဝဲဒၣ်မ့ၢ်နီၤ, သူအါထီၣ်ဝဲဒၣ် drone သ့ၣ်တဖၣ်န့ၣ် အါဒိၣ်မးလီၤ. ဒီးလၢပဃုသ့ၣ်ညါက့ၤတၢ်အိၣ်သးအံၤအဖီခိၣ်န့ၣ် ပှၤလၢဟံးဝဲဒၣ် အဝဲခီပညီပ့ၢ်စါတၢ်မဲာ်ညါသ့ၣ်တဖၣ်ဆှၢက့ၤဝဲတၢ်ကစီၣ်ဒီး တၢ်သ့ၣ်ညါဝဲဒၣ်လၢဖဲ 9 သီတနံၤန့ၣ် တရူးအပှၤန့ၣ် ဟဲနုာ်လီၤဝဲဒၣ်ဖဲန့ၣ်ခွံဂၤ, ဟဲနုာ်လီၤဖဲသုးမီၤစိရိၤတၢ်လီၢ်န့ၣ်ဒီး အဝဲသ့ၣ် ဟ့ၣ်လီၤတၢ်သိၣ်လိဝံၤခဲအံၤန့ၣ် လူၤပျၢ်ထီၣ်ဝဲ drone သ့ၣ်တဖၣ် လူၤတၢၤလီၤဝဲ drone မ့ၣ်ပိၢ်သ့ၣ်တဖၣ်လၢ တၢ်လီၢ်အါတီၤလၢတၢ်ပၢၢ်ဆၢ အဝဲကရူၢ်ပာ်ဖှိၣ်အိၣ်အလီၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲတဲဝဲဒၣ်ဒ်န့ၣ်မ့ၢ်နီၤ. စစ်ကောင်စီတပ်ဖွဲ့များသည် မော်တော်နယ်စပ်သို့ တရက် ကိးဒၣ်လၢ သီခိၣ်ကျေးရွာသို့ ရောက်ရှိစဉ် ကရင်အမျိုးသားလွတ်မြောက်ရေးတပ်မတော် KNLA တပ်ရင်း 11 ဘက်က ကြားဖြတ်တိုက်ခိုက်ရာ ရှေ့တိုး၍မရဖြစ်နေပြီး အဆိုပါကျေးရွာအနီးရှိနေကြောင်း သိရှိရသည်. ဒ်န့ၣ်အသိးစ့ၢ်ကီး သုးမီၤစိရိၤအပှၤသ့ၣ်တဖၣ်အံၤန့ၣ် တဲဝဲဒၣ် လၢကဟဲထီၣ်ဟံးန့ၢ်ဝဲဟီၣ်ကဝီၤတၢ်ဒိၣ်စိ လၢမော်တော်အကျဲမုၢ်န့ၣ် တဲဝဲဒၣ် ဘၣ်ဆၣ်သနာ်က့ ဟဲထီၣ်ဖဲန့ၣ်အခါန့ၣ် ဟဲတုၤဝဲဒၣ်ဖဲသံၣ်ခိၣ်သဝီ ကိးဒၣ်နီၤ သံၣ်ခိၣ် သံၣ်ခိၣ်သဝီဖဲန့ၣ် ဟဲတုၤဖဲန့ၣ်အခါဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 11 အပှၤသ့ၣ်တဖၣ်နုာ်လီၤခးအဝဲသ့ၣ်လၢတၢ်ပၢၢ်ဆၢအဃိ အဝဲသ့ၣ်စဲးဟဲထီၣ်ဆူမဲာ်ညါတန့ၢ်ဘၣ်ဒီး က့ၤဂုၤက့ၤခံအိၣ်ဝဲဒၣ်ဖဲသံၣ်ခိၣ်သဝီအကပၤဖဲန့ၣ်န့ၣ်လီၤ. မီၤစိရိၤသုးသ့ၣ်တဖၣ်န့ၣ်မ့ၢ်နီၤ. ထိုကြောင့် ရှေ့တိုးမရဘဲ သီခိၣ်ကျေးရွာအနီးဝန်းကျင်တွင်ရှိသည့် စစ်ကောင်စီတပ်ဖွဲ့များသည် တော်လှန်ရေးပူးပေါင်းတပ်ဖွဲ့ရှိသည့်နေရာများသို့ drone နှင့် ကင်းထောက်ဗုံးကြဲတိုက်ခိုက်သည့်အပြင် လေကြောင်းမှလည်း ဗုံးကြဲတိုက်ခိုက်နေသည်ဟု သိရှိရသည်. မီၤစိရိၤသုးသ့ၣ်တဖၣ်အံၤန့ၣ် ကဟဲထီၣ်ဝဲဒၣ်လၢ အဝဲဒၣ် မီၤတီကျဲမုၢ်အံၤ ဟဲထီၣ်ဝဲတန့ၢ်လၢၤဘၣ်အမဲာ်ညါဒီး ဖဲန့ၣ်န့ၣ် မ့မ့ၢ်လၢအသုး ကလၢၤလၢအအိၣ်ဆီလီၤအသးလၢတဘူးတယံၤဝဲဒၣ်ဒီး သံၣ်ခိၣ်သဝီ ကိးဒၣ်ဒ်မ့ၢ်နီၤ သံၣ်ခိၣ်သဝီဖဲန့ၣ်ဘၣ်န့ၣ် မီၤစိရိၤအသုးသ့ၣ်တဖၣ်န့ၣ် ပျၢ်ထီၣ်ဝဲ drone အါဝီဝီ ဟးလူၤတၢလီၤဝဲမ့ၣ်ပိၢ်ဝးဝးလၢဟးတယာ်ဝဲဒၣ်လၢ တၢ်ပၢၢ်ဆၢကရူၢ်ပာ်ဖှိၣ်တကပၤဟူးဂဲၤဝဲတၢ်လီၢ်ဒီး တကးဘၣ်အမဲာ်ညါကဘီယူၤစ့ၢ်ကီးဟဲတၢလီၤဝဲမ့ၣ်ပိၢ်န့ၣ်လီၤ. ဧပြီလ 8 ရက်နေ့မှ 10 ရက်နေ့အထိ နှစ်ဖက်တိုက်ပွဲအပြင်းအထန်ဖြစ်ပွားသည့် သီးကုတ်ကျေးရွာအနီးတွင် စစ်ကောင်စီတပ်ဖွဲ့မှ 12 ဦး ထိခိုက်သေဆုံးသွားသည်ဟု KNU တပ်မဟာ 4 ထုတ်ပြန်ထားပါသည်. ဒ်န့ၣ်အသိးစ့ၢ်ကီး ဖဲလါအ့ဖြ့ၣ် 8 သီတုၤလၢအသီ 10 န့ၣ် ဖဲကိးဒၣ်လၢ သံၣ်ခိၣ်သဝီဖဲဖဲန့ၣ်န့ၣ် သံၣ်ခိၣ်သဝီဖဲဖဲန့ၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်တ့ၢ်ဝဲဒၣ် ယံၤဝဲဒၣ် 3 သီလံ တုၤလၢခဲတဝံၤဒံးဘၣ် မီၤစိရိၤသုးသ့ၣ်တဖၣ်သံဝဲဒၣ် 12 ဂၤအဂ့ၢ်န့ၣ် လၢ KNU KNLA သုးက့ 4 တကပၤစ့ၢ်ကီး ပာ်ဖျါထီၣ်ဝဲတၢ်ကစီၣ်န့ၣ်လီၤ. စစ်ကောင်စီက မြန်မာနိုင်ငံ ငလျင်ဘေးသင့်ကာလအတွင်း ကယ်ဆယ်ရေးလုပ်ငန်းများကို လုပ်ဆောင်နိုင်ရန်အတွက် ရက် 20 ကြာ အပစ်အခတ်ရပ်စဲကြောင်း ထုတ်ပြန်ထားသော်လည်း မြေပြင်ရှိ တိုင်းရင်းသားများ ထိန်းချုပ်သည့်နေရာများတွင် နေ့ညမပြတ် လေကြောင်းဗုံးကြဲတိုက်ခိုက်မှု လုပ်ဆောင်နေသောကြောင့် လူကြီးလူငယ် ကလေးအများအပြား နေ့စဉ်ထိခိုက်သေဆုံးနေရကြောင်း သိရှိရသည်. ဒ်န့ၣ်အသိးစ့ၢ်ကီး မီၤစိရိၤသုးသ့ၣ်တဖၣ်အံၤန့ၣ် လၢတၢ်ကတိစၢၤမၤစၢၤဝဲဒၣ်ဟီၣ်ခိၣ်ဃုာ်အီၤဘၣ်ကီဘၣ်ခဲသ့ၣ်တဖၣ်ကချုးကန့ၢ်ဝဲအဂီၢ် ဘိးဘၣ်ရၤလီၤဝဲလၢကပတုာ်ဝဲတၢ်ဒုးအသီ 20 ဘၣ်ဆၣ်သနာ်က့ မ့မ့ၢ်လၢကမျၢၢ် ထံဖိကီၢ်ဖိကလုာ်ဒူၣ်အဂၤတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ကိးမုၢ်နၤမုၢ်ဆါ ကိးမုၢ်နံၤမုၢ်နၤန့ၣ် အဆၢတတဲာ်ဘၣ်အမဲာ်ညါ ဟးတၢၤလီၤဝဲမ့ၣ်ပိၢ်ဒီးကဘီယူၤသ့ၣ်တဖၣ်အိၣ်ဝဲဒိၣ်ဒိၣ်မုၢ်မုၢ်ဒီး ဖိဒံဖိသၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်ဘၣ်သံဘၣ်ဂီၢ်ဝဲအါဝီဝီအိၣ်ထီၣ်ဝဲဒၣ်အဂ့ၢ်န့ၣ်လီၤ. တၢ်ဂ့ၢ်န့ၣ်ကွဲးဝဲတုၤန့ၣ်လီၤမး ဒီပုၢ်ဒီဝဲၢ်မးနီၤ. ဒီပုၢ်ဒီဝဲၢ်နီၤ ဃ့ကညးဆိသုကိးဂၤဒဲးလီၤ. ဘၣ်မနုၤအဃိလဲၣ် ဆိကမိၣ်ဖးတဝီဒီးက့ၤတဲတဝီဒ်ဒုး အဝဲတနီၤနီၤကနၣ်ဝဲတၢ်တိၢ်တၢ်ယၤန့ၣ် ပနၢ်ပၢၢ်သ့လီၤမးနီၤ. ဘၣ်ဆၣ်သနာ်က့ မ့ၢ်ကနၣ်ထံလၢကညီတပၤဒီး ပဂုာ်ကျဲးစၢး အဝဲပာ်ဖျါလၢအဂ့ၤကတၢၢ်လီၤ ဒ်တၢ်ကွဲးအသိး. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကထံၣ်လိာ်က့ၤသးလၢတၢ်ကစီၣ်လၢခံမးနီၤ. အဝဲဒၣ်မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒုးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. ဂီၤနံၤဟါနၤလၢအဂ့ၤခဲလၢာ်.